နၤလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်ခဲလၢာ် ဒီပုၢ်ဝဲၢ်တနၤညါအံၤ ဟံးန့ၢ်တၢ်ကစီၣ်လၢ ข่าวสดออนไลน์ တခါ, တၢ်ကစီၣ်တခါအံၤ ပှၤလၢယိၤကီၢ်အမံၤဒိၣ်မးနၤဧၢ ခဲခါအံၤ တၢ်ကစီၣ်သန့လီၤညီဝဲပြးပြးပြးကလး ယဟံးန့ၢ်ဝဲဒၣ်လၢ ข่าวสด ကွဲးလီၤဝဲဒၣ်အခိၣ်တီတဲဝဲ สาวเปิดใจนาทีแก๊งวัยรุ่นต่างชาติ เสียงดังบนรถไฟฟ้า พอบอกให้เงียบกลับโดนด่าบูลลี่ အဝဲန့ၣ် တၢ်ကစီၣ်ခိၣ်တီ ယိၤမုၣ်တဂၤပာ်ဖျါထီၣ်ဝဲတဲဝဲဒၣ် ပှၤသးတီလီၤဝဲဒၣ်သးဒီးကီၤလၤဝါ သးစၢ်တဒူၣ်လၢလ့ၣ်မ့ၣ်အူပူၤ လၢ รถไฟฟ้า လၢတၢ်ဖီခိၣ်န့ၣ်မး လ့ၣ်မ့ၣ်အူလၢ အစံၣ်လၢ electric အပူၤန့ၣ် သးအတဲတၢ်သီၣ်ဒိၣ်ဒီး သးလဲၤတဲအီၤလၢမၤကယီကယီစဲးဖိအပှၤထဲန့ၣ်လီၤနၤ, နပှၤဝဲလူၢ်တဒူၣ်န့ၣ် တၢ်ကွၢ်တလီၤသးပာ်ဆံးသး အကလုာ်ကလုာ်ကလးလီၤ တဲဝဲဒၣ် တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲ 24 နွံ 2026 ဖဲမုၢ်ဃ့ၢ်လီၤ 3 နၣ်ရံၣ် 47 ပနံးန့ၣ်လီၤ. တၢ်ဂ့ၢ်တၢ်ကျိၤတခါအံၤန့ၣ်ဒီး ဟဲသးခီဖျိလၢပှၤသူ TikTok တဂၤ အဝဲဒၣ် post လီၤဝဲဒၣ် video န့ၣ် ထီဝဲဒၣ် 7 ပနံးဘျဲၣ်တစဲးဖိ ဖဲယတဲတၢ်ခါန့ၣ်ဒီး ယဒုးကွၢ်ဂုာ်တံၤဖိသကိးဖိက့ၤ တၢ်မတၤယတမၤသီၣ်ကလုၢ်ဘၣ်. Video တခါန့ၣ် အဝဲတဲဝဲဒၣ်လၢပှၤ tourist ပှၤတမ့ၢ်လၢယိၤဘၣ် ကဲပှၤဝါဖံးဖိ ကဲပှၤသးစၢ်လီၤ ဟဲထီၣ်ဝဲဒၣ်လၢ BTS လၢလ့ၣ်မ့ၣ်အူအပူၤ လၢဝ့ၢ်ဘီကီးန့ၣ် အပှၤတဲတၢ်သီၣ်ကၠါရၣ်တဲဝဲဒၣ် ကလုာ်ဒူၣ်ကထါသွါ တၢ်လၢပှၤတဲတၢ်သီၣ်ဒိၣ်န့ၣ် အါတက့ၢ်ပသ့ၣ်ညါလၢတရူးလီၤနၤ အပှၤတဝဲညါလၢကီၤလၤဝါနၤတဲဝဲဒၣ် ဝံၤဘျီန့ၣ်ဒီး ကဲပှၤဝဲလူၢ်ဒီးပိာ်လိာ်သးခံဟဲထီၣ်လၢလ့ၣ်မ့ၣ်အူဘျီန့ၣ် မၤသးဒ်သိးဒီးတဲတၢ်တဆၢညါန့ၣ် ကလုၢ်သီၣ်ဖးန့ၣ်ဒီး အဃိသတးဒီးန့ၣ် တဲဝဲဒၣ်လၢတၢ်ဂီၤမူပူၤန့ၣ်ဒီး ပဟ့ၣ်ပလီၢ်မး တဲသးဟ့ၣ်ပလီၢ်လၢသးတဲအီၤမၤကွၢ်သုကလုၢ်မ့ၢ်ဆံးတစဲးဖိ အပှၤထဲန့ၣ်လီၤ တဲဝဲဒၣ် ပှၤသးစၢ်တဒူၣ်န့ၣ် အတၢ်တဲဆၢကဒါက့ၤ မၤသးဒ်သိးဒီးတၢ်နံၤဘၣ်ဖးလဲပာ်ဆံးသးန့ၣ် ဝံၤဘျီန့ၣ်ဒီး ကွဲးဝဲဒၣ်လၢယိၤကျိာ် တဲဝဲသးစၢ်သ့ၣ်တဖၣ်န့ၣ် တဲဝဲဒၣ်လၢ ก็ขอโทษแล้วกัน ที่เอาเงินมาให้ประเทศคุณ အတၢ်ကတိၤန့ၣ် ဖးဆါညါတဲဝဲဒၣ်အ့ တဲအါတၢ်တဂ့ၤ ပဟဲဟးလၢသုကီၢ်န့ၣ် ပဟဲဟ့ၣ်လီၤသုစ့ တဲဝဲဒၣ် พร้อมกับชูนิ้วกลาง နတၢ်ပျးဝဲဒၣ်သး သးစု တၢ်ပျးသးမး စုလၢ နၢလၢအခၢၣ်သးတဘိန့ၣ် ဝံၤဘျီန့ၣ်ဒီး သးစံးအီၤ နသုဟဲဖဲလဲၣ် တဲဝဲသးဟဲလၢနမိၢ်ခံပူၤန့ၣ် တဲဝဲဒၣ်တၢ်တဲဆၢသး အ့ဟ့ ပှၤဖိသၣ်ဒူၣ်ဒီးပှၤ အဝဲ နရၤဆၣ်မ့ၢ်ပှၤတဒူၣ်အံၤ တချုးဒၣ်တၢ်စံၣ်လီၤဘၣ်န့ၣ် အတၢ်မၢသးလဲၤလၢတၢ်ဆါဟံၣ်ဒံး လဲၤမၤကွၢ်နခိၣ်နူာ်အတၢ်တဲသးန့ၣ် အဃိသတးဒီးန့ၣ်ဒီး ခီဖျိလၢတၢ်ဂ့ၢ်တၢ်ကျိၤတခါန့ၣ် ပှၤလၢအပာ်ဖျါထီၣ်တၢ်ဂ့ၢ်တၢ်ကျိၤ ပှၤလၢအဘၣ်သဂၢၢ်ဒီးပှၤ သးစၢ်သ့ၣ်တဖၣ်အံၤန့ၣ်ဒီး မ့ၢ်ဝဲဒၣ်အမံၤလၢ Sukas အဝဲပာ်ဖျါထီၣ်ဝဲဒၣ်ဒီး ข่าวสดออนไลน์ အတၢ်ကစီၣ်န့ၣ် တဲဝဲဒၣ်တၢ်ဂ့ၢ်တၢ်ကျိၤန့ၣ် ကဲထီၣ်သးဖဲမုၢ် 4 နံၤဖဲအပူၤကွံာ် တနံၤညါမုၢ် 5 နံၤ ခီပညီဖဲမဟါတနံၤလီၤ. ကဘၣ်ဝဲဒၣ်ဖဲဟါခီလီၤ 7 နၣ်ရံၣ် တဲဝဲဒၣ်ဖဲန့ၣ်န့ၣ် သးဒိးထီၣ်ဝဲဒၣ် လ့ၣ်မ့ၣ်အူနီၤ ဖဲ สยาม station န့ၣ် ဝံၤဘျီန့ၣ်ဒီး သးကစံၣ်လီၤဖဲ ศาลาแดง တဲဝဲဒၣ် ဖဲန့ၣ်န့ၣ်လီၤ. တဲအဝံသးစူၤနီၤ ဖဲန့ၣ်န့ၣ် သးဒိးထီၣ်ဝဲဒၣ်လၢ สยาม ဝံၤဘျီန့ၣ်ဒီး လ့ၣ်မ့ၣ်အူန့ၣ် ဟဲတုၤဝဲဒၣ်ဖဲ ศาลาแดง ဖဲန့ၣ်န့ၣ် ပှၤဝါဖံးဖိသးစၢ်တဒူၣ် ဟဲဝၣ်ထီၣ်ဝဲဒၣ်ဖဲန့ၣ်ဝံၤဘျီန့ၣ်ဒီး တဲတၢ်သီၣ် ဖဲန့ၣ်ခါန့ၣ်ဒီး သးမၤဒီး earphone ဒံး အဝဲသး မၤဒီး earphone ဘၣ်န့ၣ် အဝဲတၢ်သီၣ်ဖးဒိၣ်တညါ အဃိန့ၣ်ဒီး တၢ်ကတိၤသ့ၣ်တဖၣ်န့ၣ် မ့ၢ်တၢ်ကတိၤလၢ လီၤရၢၢ်လီၤစၢၢ်အတၢ်ကတိၤမး ခီပညီန့ၣ် ကတိၤတၢ် ကနၣ်တဘူၣ်ကနၣ်တကဲဘၣ် ပှၤလၢအကနၣ်ကီၤလၤဝါကျိာ်မ့ၢ်သ့ဒုဒီး တယာ်ဝဲဒၣ်ကဘၣ်လီၤ. ဖဲန့ၣ်န့ၣ်ဒီး သးတဲအီၤလၢအမၤ နသုကလုၢ်သီၣ်ဒိၣ်တဂ့ၤ ကကန့ၣ်မး လၢလ့ၣ်မ့ၣ်အူပူၤန့ၣ်ဒီး တၢ်လၢလ့ၣ်မ့ၣ်အူပူၤန့ၣ် အိၣ်ဒီးတၢ်ဘျၢ ကိးပသူကိးပလီတဂ့ၤ မၤသီၣ်ကလုၢ်ဒိၣ်တဂ့ၤ အပှၤသးဟ့ၣ်ပလီၢ်ထဲန့ၣ်လီၤ တဲဝဲတၢ်ဆိၣ်သးထုသး အမျိုးမျိုး ဝံၤဘျီန့ၣ်ဒီး တနီၤနီၤန့ၣ် ထုးထီၣ်ဝဲအ phone ဒိဂၤသး တၢ်ဂီၤမူ ဒိးန့ၢ်တၢ်ဂီၤမး ဒီးတၢ်ဂီၤမူ အဃိသတးဒီးန့ၣ်ဒီး အဝဲဒၣ် ပှၤလၢအလဲၤပိာ်အခံတဒူၣ်တနၢ် ပှၤလၢအကဲ guide မး တဲအီၤက့ၤ တၢ်မ့ၢ်တၢ်ဃီန့ၣ် တကနၣ်ဘၣ် တဲပှၤဖိသၣ်ဒူၣ်န့ၣ်လၢမၤလီၤဆံးသုကလုၢ် အဘၣ်ဆၣ်အတကနၣ် guide ကလုၢ်ဘၣ် အတၢ်ကတိၤန့ၣ် ဟဲလၢပာ်ဆံးယိၤကီၢ်မး ပဟဲလၢပှၤကီၢ်တဲဝဲဒၣ် ပဟဲဟ့ၣ်လီၤပှၤကျိၣ်ပှၤစ့ နဘၣ်ပျံၤမတၤဒုလဲၣ်. အတၢ်ကတိၤတထံၣ်န့ၣ် လီၤဂာ်ဒ်သိးဒီး အံၣ်စရ့လးမုၣ်လၢညါအိၣ်တဂၤ ဟဲလၢယိၤကီၢ်န့ၣ် ကကန့ၣ်န့ၣ် အတၢ်ပူၣ်တၢ်တဲန့ၣ် ဟဲတၢ်တမျိုးဃီလီၤ. ပဟဲဟးလၢသုကီၢ်ဒီး မၤသးဒ်သိးဒီးပာ်ဆံးယိၤ ဟဲဟးလၢသုကီၢ် ပဘၣ်ဟ့ၣ်ဟ့ၣ်လီၤသုကျိၣ်သုစ့န့ၣ် ပဟဲမၤဒိၣ်ထီၣ်သုထံသုကီၢ်, အဝဲန့ၣ် အတၢ်ပှၤဖိသၣ်တဒူၣ်အတၢ်ကတိၤလီၤကးဒ်သိးဒီးအံၣ်စရ့လးမုၣ်န့ၣ်လီၤ. ဝံၤဘျီသးစးအီၤ, နဟဲဖဲလဲၣ်, သးဟဲထီၣ်လၢနမိၢ်ခံပူၤ တဲဝဲဒၣ်, နကနၣ်ကီးလၢဃုတဲဒၣ်န့ၣ် ဘၣ်ဒဲထးခိၣ်, ဝံၤဘျီန့ၣ်ဒီး တဲဝဲဒၣ်လၢ ตนพยายามสอบถามคนอื่นในกลุ่มว่ามาจากไหน ဖဲန့ၣ်န့ၣ်ဒီး တဲဝဲဒၣ်အသးသံကွၢ်က့ၤ ပှၤလၢအဟဲလၢအကျါတဂၤဂၤမး, နသုကရူၢ်န့ၣ်ဟဲဖဲလဲၣ်, ဒီးပှၤလၢအစံးဆၢသးန့ၣ် အိၣ်တဂၤ, တဲဝဲဒၣ်ပှၤတဂၤန့ၣ် မၤသး ဒ်သိး ဝံသးစူၤတမ့ၢ်စံးဆၢသးဘၣ်, တဲဒၣ်ဖဲသးစးယဲန့ၣ်ဝံၤန့ၣ်ဒီး ပှၤလၢအကျါတဂၤ, လီၤကးဒ်သိးဒီးအကဲအဝဲဒၣ်ကၠိသရၣ်န့ၣ်လီၤ. အတၢ်ပျးန့ၢ်သးစုနၢလၢအခၢၣ်သးတဘိ တဲဝဲဒၣ်, ဘၣ်ဆၣ်နာ်က့ဒီးလၢအကျါတဂၤ, အဝဲတဲဝဲဒၣ်ပဟဲလၢအံၣ်တလံၤ တဲဝဲဒၣ် အဃိသတးဒီးန့ၣ်ဒီး မ့ၢ်ဝံၤဘျီန့ၣ်ဒီး တုၤမ့ၢ်လၢအဝဲရၤထးခိၣ်သီၣ်လၢအံၣ်တလံၤဘျီဒီး ပှၤဝဲလူၢ်တဒူၣ်န့ၣ်ဒီး စံးဆၢဝဲဒၣ်တဘျီ ပဟဲလၢအံၣ်တလံၤဘၣ်မနုၤဒုလီၤ ပှၤတကတၢၢ်ဒီးဘၣ်နၤ တဲဝဲဒၣ်. အဃိန့ၣ်ဒီးသးဟ့ၣ်ပလီၢ်အီၤ တဲဝဲဒၣ်သးသိၣ်က့ၤသီက့ၤအီၤ, သးတဲအီၤလၢအဝဲအံၤ မ့ၢ်ဝဲဒၣ် BTS လၢမ့ၣ်အူအပူၤ, ပဘၣ်အိၣ်ဒီးတၢ်ယူးယီၣ်ပာ်ကဲပှၤဂုၤပှၤဂၤမး, ပမၤသကဲးပဝးကကါအံၤတသ့ဘၣ်. ဘၣ်ဆၣ်နာ်က့ဒီးန့ၣ်ဒီး အတၢ် bully သး လၢသး body လၢသးတၢ်ကူတၢ်ကၤ, တၢ်ထုးထီၣ် phone တၢ်ဒိသးခီၣ်ဖံးဂီၤ, ဝံၤဘျီန့ၣ် နံၤဘၣ်သးခီပညီပာ်ဆံးသးမး အဲၣ်ဒိးတဲဝဲဒၣ်လၢ ကူကၤတၢ်အပတီၢ်တအိၣ်ဘၣ် ကကါန့ၣ်န့ၣ်, ဝံၤလၢတဲဝဲဒၣ် ဟဲတုၤဝဲဒၣ်လၢ Thonburi Station ဘျီန့ၣ်ဒီး ပှၤဝဲလူၢ်သ့ၣ်တဖၣ်န့ၣ် စံၣ်လီၤကွံာ်ဝဲဒၣ်န့ၣ်လီၤ. တဲဝဲဒၣ်တချုးလၢအတၢ်စံၣ်လီၤဘၣ်န့ၣ် အတၢ်မၢသးလဲၤအိၣ်ကသံၣ်သရၣ်ဒံး မၢသးလဲၤဆဲးကွၢ်သးခိၣ်နူာ်ဒံးကကါန့ၣ်မး, အဃိသတးဒီးန့ၣ်ဒီး တဲဝဲဒၣ်တၢ်ဝဲန့ၣ်မ့ၢ်တၢ်ဂ့ၢ်တခါလၢသးထံၣ်ဒီးသးသဂၢၢ်ဘၣ်, ဒ်သိးယတဲဖဲမုၢ်ကီၢ်န့ၣ် guide လၢအကျါနာ်က့ ဂုာ်ကျဲးစၢး အဝဲဒၣ်တဲပှၤဖိသၣ်တဒူၣ်န့ၣ်က့ၤလၢ မၤကကါန့ၣ်တဂ့ၤ တဲတၢ်ကကါန့ၣ်တဂ့ၤဘၣ် ဘၣ်ဆၣ် ပှၤဖိသၣ်သ့ၣ်တဖၣ်န့ၣ် တကနၣ်ဘၣ်. အဃိသတးဒီးန့ၣ် အဝဲ Sugas ပှၤလၢအပာ်ဖျါထီၣ်တၢ်ဂ့ၢ်ဒီး Khaosod Online န့ၣ် အဝဲတဲဝဲဒၣ်က့ၤတၢ် ဖဲတၢ်ကဲထီၣ်သးခါန့ၣ်ဒီး အနီၢ်ကီၢ်န့ၣ်ဒုး ပှၤယိၤမး လၢအအိၣ်လၢ အဝဲလၢမ့ၣ်အူအပူၤလၢ BTS အပူၤန့ၣ် အိၣ်ဒီဒူၣ်ညါနၤ အနီၢ်ကီၢ်န့ၣ်ဒုး ကြၢးဘၣ်လၢပကဘၣ်ပာ်ဖျါထီၣ်ပသးမး တဲဝဲဒၣ်လၢပကဘၣ်သူ ပကဲပှၤထံဖိကီၢ်ဖိဖဲအံၤ ပတၢ်ခွဲးတၢ်ယာ် ပကဘၣ်ဟ့ၣ်ပလီၢ်သကိးမး လၢပှၤသးစၢ်သ့ၣ်တဖၣ်န့ၣ် မၤထီၣ်သကဲးပဝးကကါန့ၣ် ဘၣ်ဆၣ်နာ်က့ဒီးပှၤတဂၤမး တဂ့ၢ်လိာ်ဒီးကီၤလၤဝါဖိသ့ၣ်တဖၣ်န့ၣ်ဘၣ်. အဃိသတးဒီးမၤသးဒ်သိးဒီး တဲဝဲသးဆဲးထူဝဲဒၣ်ဒီး ပှၤကီၤလၤဝါဖိသ့ၣ်တဖၣ်န့ၣ်တဂၤလီၤ. အဃိသတးဒီးန့ၣ် အဝဲ Sugas တဲဝဲဒၣ်လၢ ပမ့ၢ်ပျဲဒ်အံၤ ပမ့ၢ်မၤဒ်အံၤ ဆူမဲာ်ညါရုၢ်ရုၢ်န့ၣ်ဒုး ပှၤဝါဖံးဖိ ပှၤမတၤဒုဖိဟဲဟးလၢယိၤကီၢ် တယူးယီၣ်ပာ်ကဲပှၤဘၣ် ခီဖျိလၢ ကတဲဝဲဒၣ်လၢတၢ်လၢယိၤန့ၣ် နမၤအီၤန့ၣ်ခဲလၢာ်လီၤ. နဆိၣ်အီၤနထုအီၤသနာ်က့ တတဲအါတၢ်ဘၣ်. ခဲကီးန့ၣ် ပှၤကပာ်ဆံးက့ၤပှၤ အဃိသတးဒီးန့ၣ်ဒီး Sugas န့ၣ် အဝဲတဲကဒီးဝဲဒၣ်လၢ ကြၢးဘၣ်လၢပကဘၣ်ဟ့ၣ်တၢ် ပှၤဘၣ်မူဘၣ်ဒါသ့ၣ်တဖၣ်မး လၢကဘၣ်ဂုာ်ကျဲးစၢးဟူးဂဲၤဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤစ့ၢ်ကီး လၢကဘၣ်မၤဒ်လဲၣ် မ့ၢ်တိၢ်ဒီးပှၤဟဲဟးလၢပထံပကီၢ်အသကဲးပဝးကကါအံၤန့ၣ် ဝံၤဘျီန့ၣ်ဒီး တဲဝဲဒၣ် และมองว่ากลุ่มนักท่องเที่ยวกลุ่มนี้ มาเป็นกลุ่มนักเรียน มีครูมาด้วย ทำไมถึงไม่ดูแลพฤติกรรมกัน တဲဝဲဒၣ်လၢပှၤသ့ၣ်တဖၣ်အံၤန့ၣ် အဟဲန့ၣ် မၤသးဒ်သိးလၢကဲပှၤကၠိဖိ ဒီးလၢအကျါန့ၣ် အိၣ်ဒီးကၠိသရၣ်စ့ၢ်ကီး ကြၢးဘၣ်လၢကဘၣ်သိၣ်က့ၤသီက့ၤ မ့တမ့ၢ်ဘၣ်ခီန့ၣ်ဒီး သိၣ်လိဆိအပှၤကၠိဖိ လၢနအိၣ်လၢပှၤထံပှၤကီၢ်န့ၣ် နဘၣ်မၤသကဲးပဝးကကါလဲၣ်. အဃိသတးဒီးန့ၣ်ဒီး ကြၢးဘၣ်လၢကဘၣ်အိၣ်ဒီးတၢ်သိၣ်က့ၤသီက့ၤပှၤဖိသၣ်သ့ၣ်တဖၣ်အံၤ တဲဝဲဒၣ်ကကါန့ၣ်န့ၣ် တဲဝဲဒၣ် หลังจากที่ตนลงคลิปดังกล่าวไป มีลูกสาวของไกด์มาขอโทษ บอกว่าเป็นลูกสาวของไกด์นักท่องเที่ยวกลุ่มนี้ ซึ่งคุณแม่ของตนดูแลนักท่องเที่ยวหนึ่งกลุ่มประมาณ 50 คนต่อหนึ่งไกด์ တဲဝဲဒၣ်တုၤမ့ၢ်လၢသးဖီၣ်လီၤ video တခါအံၤဘျီန့ၣ်ဒီး ပှၤလၢအကဲ guide အဖိမုၣ် အတၢ်ဟဲဃ့ကညးက့ၤသး တဲဝဲဒၣ်တၢ်တနံၤန့ၣ်သးမိၢ်လီၤ အကဲ guide လၢလ့ၣ်မ့ၣ်အူအပူၤန့ၣ်မး တဲဝဲဒၣ်ပတူၢ်လိာ်ပှၤဟဲဟးလိာ်ကွဲ ပှၤ tourist အဂၤ 50 န့ၣ် guide တဂၤ တဲဝဲဒၣ်ကကါန့ၣ်န့ၣ် အဃိသတးဒီးန့ၣ်ဒီး တဲဝဲဒၣ် ซึ่งตนมองว่าถ้านักท่องเที่ยว เยอะขนาดนี้ ทำไมถึงไม่เช่ารถทัวร์ ถึงจะได้ส่งเสียงได้ตามใจ ไม่ใช่มาสร้างความรำคาญในที่สาธารณะแบบนี้ Sukas န့ၣ် အဝဲတဲဝဲဒၣ်လၢအနီၢ်ကီၢ်န့ၣ်ဒီး ပှၤ tourist မ့ၢ်အိၣ်အဂၤ 50 တဘၢဘၢညါန့ၣ် ကြၢးဘၣ်လၢနဘၣ်ငါ bus ကါမး နမ့ၢ်အိၣ်လၢ bus ကါပူၤန့ၣ် ကွၢ်လၢနကကိးဖး နကကိးကလူန့ၣ် ထဲနသုဒၣ်ဝဲဒူၣ်ညါန့ၣ် ဃါပၢပၢယါဃီတဘၣ်နီတမံၤဘၣ်. ဘၣ်ဆၣ်သနာ်က့ဒီး တုၤမ့ၢ်လၢနတငါန့ၢ်အီၤ bus ကါဘၣ်, နဒုးထီၣ်လၢလ့ၣ်မ့ၣ်အူပူၤကကါအံၤန့ၣ် တၢ်လ့ၣ်မ့ၣ်အူဒီးတၢ်ဖးထီဖးယွဲပှၤအိၣ်ဒီဒူၣ်ဝဲ အဃိသတးဒီးနကမၤ easy နကမၤ အေးအေးဆေးဆေး ဒ်သိးလၢနကစၢ်ကါပူၤန့ၣ် တသ့ဘၣ်မး. အဃိသတးဒီးန့ၣ် တၢ်တကြၢးတၢ်တဘၣ်ဘၣ် တဲဝဲဒၣ်ကကါန့ၣ်န့ၣ် ဝံၤဘျီန့ၣ်ဒီးတဲဝဲဒၣ် นอกจากนี้ หลังจากโพสต์คลิปลงไป ก็มีชาวเน็ตไปช่วยสั่งสอนอบรมผ่านอินสตาแกรมของนักท่องเที่ยว รวมถึงพบบริษัททัวร์ของนักท่องเที่ยวกลุ่มนี้ พบว่ามีการลบตารางท่องเที่ยวในประเทศไทยจากไอจีแล้ว รวมถึงไอจีของโรงเรียนของนักท่องเที่ยวกลุ่มนี้ก็ปิดไอจีไปแล้ว တဲဝဲဒၣ်တုၤမ့ၢ်လၢသးဖိးလီၤတၢ်ဂ့ၢ်တၢ်ကျိၤတခါအံၤဘျီန့ၣ်ဒီး သးလူၤဆဲးကွၢ်လၢ tour မး လၢအဝဲဒၣ် အတူၢ်လိာ်ဝဲဒၣ်ပှၤဖိဒံဖိသၣ်သ့ၣ်တဖၣ်န့ၣ် လၢခံဘျီန့ၣ် tour အ company တဖျၢၣ်န့ၣ် ပံးကွံာ်ဝဲဒၣ်အ Instagram ဒီးအဝဲအတၢ် plan လၢကလဲၤလၢယိၤကီၢ်ဖဲလဲၣ်ဖဲလဲၣ်န့ၣ် ထူးသံကွံာ်ဝဲဒၣ်လၢကၠီ နဃုက့ၤတဘၣ်လၢၤဘၣ်. အဃိသတးဒီးကၠိလၢပှၤဖိသၣ်သ့ၣ်တဖၣ်မၤလိဝဲသနာ်က့ ပံးကွံာ်အ IG လၢကၠီက့လီၤ. အခီပညီန့ၣ် တူၢ်ယိာ်လဲၤဆိၣ်အီၤတကဲဘၣ်. ဝံၤဘျီန့ၣ်ဒီးကွဲးက့ၤဝဲဒၣ်ဆူမဲာ်ညါ တကဲး เมื่อถามว่าจะแจ้งความไหม หลังจากนี้ เพราะถูกด่าและเหยียดกลับมา คุณซูกัสบอกว่า ตนไม่มีความรู้เรื่องกฎหมาย ไม่รู้ว่าแจ้งความแล้วมันจะไปจบตรงที่ไหน ပှၤသံကွၢ်ဒ်အီၤက့ အဝဲ ข่าวสด အတၢ်ကစီၣ်န့ၣ် သံကွၢ်အီၤ Sukas နကလဲၤတၢၢ်လၢပၢၤကီၢ်က့ဧါ. Sukas တဲဝဲဒၣ် သးတသ့ၣ်ညါဘၣ်ဃးဒီး အဝဲဒၣ်တၢ်သိၣ်တၢ်သီအဂ့ၢ်အကျိၤဘၣ်. သးမ့ၢ်လဲၤတၢၢ်န့ၣ်ဒီးမ့ၢ် အကလဲၤကတၢၢ်က့ၤဖဲလဲၣ် သးတသ့ၣ်ညါဘၣ်. เพราะเป็นนักท่องเที่ยว แต่แค่อยากสะท้อนให้เห็นปัญหาที่เกิดขึ้น တခါလီၤက့ၤ တဲဝဲနပှၤသ့ၣ်တဖၣ်န့ၣ်ဒီး ကဲပှၤ tourist တၢ်လီၤ. နလဲၤတၢၢ်ဝံၤဘျီဒီး အကစၢ်ထွဲလၢန့ၣ်ပူၤဂၤလၢန့ၣ်ပူၤဂၤ နကလဲၤဟံးက့ၤအရ့ နကလဲၤဟံးက့ၤတၢ်ကမၣ်သ့ဖဲလဲၣ် တဲဝဲဒၣ်. အဃိသတးဒီးန့ၣ်ဒီး အဝဲအံၤ သးပာ်ဖျါထီၣ်န့ၣ်ဒီး သးအဲၣ်ဒိးဒုးသ့ၣ်ညါ ပှၤဘၣ်မူဘၣ်ဒါသ့ၣ်တဖၣ်လၢ ပထံပကီၢ် တၢ်ဒ်အံၤကဲထီၣ်အသးအိၣ်အဃိသတးဒီးန့ၣ် ကြၢးဘၣ်လၢ ကီၢ်ကၠီၣ်တဲၣ်ပှၤထံဖိကီၢ်ဖိသ့ၣ်တဖၣ် ပကဘၣ်ဟံးဃာ်ပတၢ်ခွဲးတၢ်ယာ် ပမ့ၢ်ထံၣ်တၢ်တကြၢးတဘၣ်ဒံးဘၣ်သ့ၣ်တဖၣ်န့ၣ် ပကဘၣ်သိၣ်က့ၤသီက့ၤအီၤ ပကဘၣ်ဟ့ၣ်အီၤတၢ်သ့ၣ်ညါနၢ်ပၢၢ်တဘျီဃီန့ၣ်လီၤ. အဝဲန့ၣ်မ့ၢ်ဝဲဒၣ်ပပှၤထံဖိကီၢ်ဖိဖဲဖဲအံၤ အတၢ်ခွဲးတၢ်ယာ်လၢပတဲအီၤကဘၣ်သ့န့ၣ်လီၤ. တၢ်ကစီၣ်ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒီး ဒ်သိးလၢယတဲန့ၣ်လီၤ. တၢ်ဂ့ၢ်တၢ်ကျိၤတခါအံၤ ဖးထီဖးယွဲ တၢ်ကစီၣ်ပိာ်ထွဲတကဘၣ်အိၣ်ဒံး ဆိကမိၣ်သး OK လီၤလီၤဆဲးဒီး အဝဲအံၤမ့ၢ်ဝဲဒၣ်ပှၤအံတလံၤသးစၢ်သ့ၣ်တဖၣ် လၢအဝဲဒၣ်သူတၢ်ကတိၤ bully တၢ်ပာ်ဆံးတၢ်ကွၢ်တလီၢ် အဝဲဒၣ်တၢ်စံးတၢ်ကတိၤသ့ၣ်တဖၣ် လၢဒီးယိၤမုၣ်တဂၤလၢအမံၤလၢ Sukas န့ၣ်လီၤ. ဒုးသ့ၣ်ညါပာ်ဖျါထဲအံၤလီၤ. တၢ်ဘျုး.